ဂီၤနံၤဟါလၢအဂ့ၤ မိၢ်ပၢ်သရၣ်သမါ ကိးဒံနီၢ်ဂၤဒဲး, လံာ်လၢယမၤလိတဘ့ၣ်အံၤမ့ၢ်ဝဲ ပှၤခရံာ်ဖိတၢ်ကဲခိၣ်ကဲနၢ်, ဒီးတၢ်ဂ့ၢ်လၢယကတဲအီၤန့ၣ်မ့ၢ်ဝဲဒၣ် ခိၣ်နၢ်လၢသူၣ်အုးသးကျိၤသုးက့ပှၤလၢအကါဒိၣ်တဖၣ်န့ၣ်လီၤ. မ့ၢ်ကွၢ်လၢဟီၣ်ခိၣ်ချၢန့ၣ် တၢ်ကရၢကရိဝဲဒၣ်အါမး, ပနီၢ်ခိတၢ်ကရၢကရိမ့ၢ်ဂ့ၤ, တၢ်ဘူၣ်တၢ်ဘါတၢ်ကရၢကရိမ့ၢ်ဂ့ၤန့ၣ်လီၤ. ဒီးတၢ်ကရၢကရိသ့ၣ်တဖၣ်န့ၣ် ဒိးသန့ၤအသးလၢခိၣ်နၢ်သ့ၣ်တဖၣ်သုးက့ပှၤန့ၣ်လီၤ. တၢ်လဲၤထီၣ်လဲၤထီကအိၣ်အဂီၢ်န့ၣ် ဒိးသန့ၤအသးခိၣ်နၢ်သ့ၣ်တဖၣ်အတၢ်သုးက့ပှၤန့ၣ်လီၤ. အဃိဒီးခိၣ်နၢ်လၢသူၣ်အုးသးကျိၤသုးက့ပှၤလၢအကါဒိၣ်တဖၣ်မ့ၢ်ဝဲ, နီၣ်ဂံၢ် 1, တၢ်သိၣ်နၢၤလီၤက့ၤသး, တၢ်သိၣ်နၢၤလီၤသးစံးယါန့ၣ် မ့ၢ်တၢ်မၤနၢၤလၢပနီၢ်ခိနီၢ်ကစၢ်ဒီတဂၤ ပတၢ်ပာ်သူၣ်ပာ်သးခဲလၢာ်ခဲဆ့န့ၣ်လီၤ. ကရံၣ်သူးအဆၢဒိၣ် 4 ဆၢဖိ 23 စံးဝဲ, လၢတပၢၤတၢ်ခဲလၢာ်ဖိန့ၣ် ပၢၤသးတက့ၢ်. 1 ပ့းတရူးအဆၢဒိၣ် 5 ဆၢဖိ 8 စံးဝဲ, ပှၤသုသးတက့ၢ်. အဃိဒီးပှၤလၢအထီဒါ တၢ်စိတၢ်ကမီၤလၢအမ့ၢ်ဝဲဒၣ် တၢ်သိၣ်နၢၤသးဂ့ၤန့ၣ် တတုၤထီၣ်ဘၣ်ဆူခိၣ်နၢ်အလီၢ်ဒိၣ်လီၤထီအလီၢ်န့ၣ်ဘၣ်. ထဲဒၣ်ပှၤလၢအတူၢ်လိာ်ဝဲသ့ၣ်တဖၣ်မးဒီး ကတုၤထီၣ်ဘၣ်ဆူခိၣ်နၢ်အလီၢ်ဒိၣ်လီၤထီ တၢ်စိတၢ်ကမီၤအလီၢ်န့ၣ်လီၤ. နီၣ်ဂံၢ် 2, တၢ်ထံၣ်, ကရံၣ်သူးအဆၢဒိၣ် 29 ဆၢဖိ 18 စံးဝဲ, ဖဲတၢ်ထံၣ်တအိၣ်ဘၣ်ဒီး ပှၤဘၣ်မုာ်ဘၣ်တၢ်တြီဘၣ်. ပမ့ၢ်ကွၢ်လၢလံာ်စီဆှံပူၤ ဒီးခရံာ်ဖိတၢ်ဘူၣ်တၢ်ဘါတၢ်စံၣ်စိၤတဲစိၤအပူၤ တၢ်အိၣ်သးအိၣ်ဝဲဒၣ်လၢ ပှၤလၢအအိၣ်ဒီးတၢ်စိတၢ်ကမီၤ ဒီးဒိၣ်ဘၢပှၤဂၤသ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ်လၢအအိၣ်ဒီးတၢ်ထံၣ်ယံၤန့ၢ်ထီန့ၢ်ပှၤဂၤသ့ၣ်တဖၣ်န့ၣ်လီၤ. ဒီးပမ့ၢ်ကွၢ်က့ၤ ကစၢ်ခရံာ်နီၢ်ကစၢ်ဒၣ်ဝဲစ့ၢ်ကီးစံးဝဲ, ပှၤမဲာ်ဘျီၣ်ကစၢ် ပှၤမဲာ်ဘျီၣ်ကသ့ကျဲဒ်လဲၣ်. အဃိသတးဒီးခိၣ်နၢ်လၢ တအိၣ်ဒီးတၢ်ထံၣ်ကၠိ တၢ်ထံၣ်အထီအယံၤသ့ၣ်တဖၣ်န့ၣ် ဆှၢပှၤဘၣ်မုာ်သ့စ့ၢ်ကီးဘၣ်န့ၣ်လီၤ. ပကထံၣ်ဘၣ်လၢစီၤမိၤၡ့ မ့ၢ်ခိၣ်နၢ်ဖးဒိၣ်တဂၤလၢအဆှၢပှၤအံၣ်စရ့လးဖိ လၢအအိၣ်ဒီးတၢ်ထံၣ် ဒီးတၢ်ထံၣ်အပူၤန့ၣ် အိၣ်စ့ၢ်ကီးဒီးတၢ်နာ်ဂၢၢ်ကျၢၤစ့ၢ်ကီးန့ၣ်လီၤ. နီၣ်ဂံၢ် 3, တၢ်စံၣ်ညီၣ်တဲာ်, ပှၤတဂၤလၢအထံၣ်တၢ်န့ၣ် ကဘၣ်မၤဝဲဒ်အထံၣ်ဝဲအသိး, မ့ၢ်တမၤဘၣ်န့ၣ် အဝဲမ့ၢ်ပှၤတဂၤလၢအထံၣ်တၢ်လီၤ, တမ့ၢ်ခိၣ်နၢ်ဘၣ်န့ၣ်လီၤ. ထဲအဲးဖ့းစူးစံးဝဲ, ပှၤတဂၤလၢတအိၣ်ဒီးတၢ်စံၣ်ညီၣ်တဲာ်န့ၣ် တမ့ၢ်ခိၣ်နၢ်လၢအဂ့ၤဘၣ်. အဝဲမ့ၢ်အိၣ်ဒီးတၢ်ကီတၢ်ခဲလၢတၢ်စံၣ်ညီၣ်တဲာ်အပူၤန့ၣ် ပှၤလၢအခံသ့ၣ်တဖၣ်န့ၣ် တနာ်န့ၢ်အီၤလၢၤဘၣ်န့ၣ်လီၤ. မ့ၢ်ကွၢ်စီၤမိၤၡ့အနီၢ်ကစၢ်ဒၣ်ဝဲ ကဲထီၣ်ပှၤအံၣ်စရ့လးဖိခိၣ်နၢ်ဆၢကတီၢ် အိၣ်ဒီးတၢ်စံၣ်ညီၣ်တဲာ်လီၤအသး ဖဲအထံၣ်ဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်တၢ်တူၢ်ဘၣ်ခီၣ်ဘၣ်ဆၢကတီၢ် အဝဲပာ်တ့ၢ်ကွံာ်အဲၤကူပတူးအတၢ်ထူးတၢ်တီၤ လီၢ်လၤတၢ်မုာ်တၢ်ပၢၤသ့ၣ်တဖၣ် ဒီးဆှၢထီၣ်ဒီးပှၤအံၣ်စရ့လးဖိသ့ၣ်တဖၣ်လၢတၢ်တူၢ်ဘၣ်တမံၤဃီန့ၣ်လီၤ. John Oswald Sanders စံးဝဲ, တၢ်စံၣ်ညီၣ်တဲာ်န့ၣ် မ့ၢ်ခိၣ်နၢ်လၢအမ့ၢ်အတီအတၢ်ပနီၣ်န့ၣ်လီၤ. နီၣ်ဂံၢ် 4, တၢ်သူၣ်ဒူသးဒူ, လၢပှၤဘၣ်မုာ်အကျါန့ၣ် တၢ်ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲသ့ၣ်တဖၣ်န့ၣ် ကအိၣ်ဝဲဒၣ်. အဃိသတးဒီး လိၣ်ဘၣ်ဝဲဒၣ်ခိၣ်နၢ်လၢအပှဲၤဒီးတၢ်သူၣ်ဒူသးဒူန့ၣ်လီၤ. ခိၣ်နၢ်လၢအမ့ၢ်တအိၣ်ဒီးတၢ်သူၣ်ဒူသးဒူန့ၣ် မ့ၢ်ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲဆၢကတီၢ်န့ၣ် ကကခိၣ်ကခံ ဒီးသးကကနိး, ခီၣ်ကကနိး ဒီးကတဲတၢ်ကလုၢ်ကကနိးဝဲဒၣ်န့ၣ်လီၤ. ဘၣ်ဆၣ်မ့မ့ၢ်ခိၣ်နၢ်လၢအအိၣ်ဒီးတၢ်သူၣ်ဒူသးဒူန့ၣ် တမ့ၢ်ဒ်န့ၣ်ဘၣ်. စီၤပၤဃံးစကံယၤဘၣ်သဂၢၢ်ဒီးအၤၡူၢ်စီၤပၤသုးမုၢ်ဆၢကတီၢ် ပှၤဂီၢ်မုၢ်သ့ၣ်တဖၣ်န့ၣ် ပျံၤတၢ်ဖုးတၢ်, ဒီးအဝဲန့ၣ်ဟ့ၣ်ဂံၢ်ဘါဝဲဒၣ်ပှၤဂီၢ်မုၢ်သ့ၣ်တဖၣ်လၢတၢ်သးဒူအပူၤ စံးဝဲဒၣ်လၢ ပာ်ဆူၣ်သးဒီးတံၤသဟီၣ်တက့ၢ်, ဘၣ်ယိၣ်တၢ်တဂ့ၤ. ဒီးပှၤအိၣ်ဒီးအီၤသ့ၣ်တဖၣ်န့ၣ် မ့ၢ်ဒၣ်ပှၤကညီလီၤ. မ့မ့ၢ်ပှၤအိၣ်ဒီးပှၤသ့ၣ်တဖၣ်န့ၣ် အါန့ၢ်အဝဲသ့ၣ်, ဒီးမ့ၢ်စ့ၢ်ကီးယွၤအိၣ်ဒီးပှၤ ဒီးယွၤကဒုးတၢ်လၢပဂီၢ်န့ၣ်လီၤ. ဒီးပှၤဂီၢ်မုၢ်သ့ၣ်တဖၣ်န့ၣ် သူၣ်ဆူၣ်သးဆူၣ်ထီၣ်က့ၤဝဲဒၣ်န့ၣ်လီၤ. အဃိဒီးသူၣ်အုးသးကျိၤခိၣ်နၢ်သ့ၣ်တဖၣ် ကဘၣ်မ့ၢ်ဝဲဒၣ်ပှၤလၢအအိၣ်ဒီးတၢ်သူၣ်ဒူသးဒူ လၢနီၢ်ခိဒီးနီၢ်သးခံကပၤလၢာ်န့ၣ်လီၤ. နီၣ်ဂံၢ် 5, တၢ်ဆီၣ်လီၤသး, တၢ်ဆီၣ်လီၤသးန့ၣ် မ့ၢ်ပှၤလၢယွၤသူအီၤသ့တဂၤအတၢ်ပနီၣ်န့ၣ်လီၤ. တၢ်ဆီၣ်လီၤသးမ့ၢ်ကစၢ်ယ့ၣ်ၡူးခရံာ်နီၢ်ကစၢ်ဒၣ်ဝဲ ပာ်ဖျါထီၣ်အတၢ်ကဲခိၣ်ကဲနၢ်အခီပညီ, ဒီးဘျီဃီသိၣ်လိစ့ၢ်ကီးအပျဲၢ်အဘီၣ်သ့ၣ်တဖၣ်လၢကဘှီခံ, ဒီးကအိၣ်ဒီးတၢ်ဆီၣ်လီၤသးဒ်သိးအီၤန့ၣ်လီၤ. တဘၣ်ပာ်ထီၣ်ထီအသးဒ်စီၤလိၣ်စီၤပၤလၢဟီၣ်ခိၣ်သ့ၣ်တဖၣ်အံၤအသိးဘၣ်န့ၣ်လီၤ. စီၤပီလူးစ့ၢ်ကီးစံးဝဲလၢ ယဲဒၣ်အံၤ ယမ့ၢ်ပှၤတၢ်မဲာ်ဖှီဆံးကတၢၢ်တဂၤလၢယမၤအၢမၤသီဘၣ်ယွၤတၢ်အိၣ်ဖှိၣ်အဃိန့ၣ်လီၤ. တၢ်တကြၢးကိးဘၣ်ယၤလၢ ပှၤတၢ်မဲာ်ဖှီဘၣ်န့ၣ်လီၤ. မ့ၢ်အဝဲပာ်ဖျါထီၣ်အတၢ်ကဲခိၣ်ကဲနၢ်အတၢ်ဆီၣ်လီၤသးန့ၣ်လီၤ. နီၣ်ဂံၢ် 6, ပှၤလၢအဘၣ်တၢ်နာ်န့ၢ်အီၤ, ခိၣ်နၢ်တဂၤန့ၣ် ကဘၣ်အိၣ်ဒီးတၢ်တီတၢ်လိၤလၢဖံးတၢ်မၤပူၤလၢတၢ်ဘၣ်ထွဲဒီးပှၤခဲလၢာ်န့ၣ်လီၤ. ကဘၣ်အိၣ်စ့ၢ်ကီးဒီး တၢ်နာ်န့ၢ်အီၤ, ဒ်တၢ်နာ်န့ၢ်အီၤအသိးန့ၣ် ကဘၣ်မူထွဲမၤထွဲထီဘိ, သုတအိၣ်ဒီးတၢ်လံၣ်တၢ်လီတဂ့ၤအဂီၢ်န့ၣ် ကဘၣ်ပလီၢ်အသးထီဘိလၢတၢ်ဘၣ်ထွဲအပူၤန့ၣ်လီၤ. နီၣ်ဂံၢ် 7, တၢ်ဒီတံၤဒီသကိး, John Oswald Sanders စံးဝဲ, ခိၣ်နၢ်တဂၤမ့ၢ်ပှၤဒ်လဲၣ်န့ၣ် ဘၣ်တၢ်သ့ၣ်ညါလၢအတံၤသကိးသ့ၣ်တဖၣ်အိၣ်ပှဲၤဂၤ, ဒီးမ့ၢ်ပှၤဒ်လဲၣ်, ဒီးတံၤသကိးသ့ၣ်တဖၣ်န့ၣ် ကဘၣ်မ့ၢ်ပှၤလၢအအိၣ်ဒီးတၢ်အဲၣ်တၢ်ကွံထီဘိန့ၣ်လီၤ. ဒီးကဘၣ်ကဲထီၣ်တၢ်ကွၢ်လိ ဒိၣ်ထီၣ်ထီထီဘိလၢပှၤဂၤအဂီၢ်န့ၣ်လီၤ. တၢ်ရ့တံၤလ့သကိးမ့ၢ်ကမၣ်ဒီး ပှၤလၢအပိာ်အခံသ့ၣ်တဖၣ်န့ၣ် တနာ်န့ၢ်အီၤလၢၤဘၣ်. အဃိဒီးကဘၣ်ပလီၢ်အသးထီဘိလၢ တၢ်ရ့တံၤလ့သကိး တၢ်ဒီတံၤဒီသကိးအပူၤန့ၣ်လီၤ. စံးဘျုးဘၣ်က့ၤမိၢ်ပၢ်သရၣ်သမါဒီပုၢ်ဝဲၢ်ကိးဒံနီၢ်ဂၤဒဲး ခီဖျိလၢသုဒိကနၣ်တၢ်ဂ့ၢ်လၢအမ့ၢ်ဝဲဒၣ် ခိၣ်နၢ်လၢသူၣ်အုးသးကျိၤ အသုးက့ပှၤလၢအကါဒိၣ်တဖၣ်အဃိန့ၣ်လီၤ. မ်ယွၤဆိၣ်ဂ့ၤက့ၤသုဝဲကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး.